ကဲ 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 ဂီၤနံၤဟါနၤလၢအဂ့ၤ သမူသကိးသူဝဲၢ်နၤကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ ဘၣ်သးတဲဝဲဒၣ်တၢ်ကစီၣ်ဒီးသုတကဲးဖိဒ်အံၤလီၤ. တၢ်ကစီၣ်တၢတၢတခါန့ၣ် မ့ၢ်ဝဲဒၣ် အဝဲ BGF ထုးထီၣ်လံာ်တဲဝဲဖျါထီၣ်ဝဲဒၣ်လၢကမၤဟးဂီၤဝဲဒၣ်ဘၣ်ဃးလၢ ပကတဲလၢ ဘၣ်ဃးလၢလီၢ်ကစၢ် ဘၣ်ဃး casino န့ၣ် BGF တဲဖျါထီၣ်လၢဒၣ်န့ၣ်လီၤ. အဝဲန့ၣ်တၢတခါ ဒီးခံခါတခါန့ၣ် အဝဲ Donald Trump မၤဟးဂီၤပှၤကညီဖိလၢဒဲကဝီၤပူၤ ဒီး မၤဟးဂီၤပှၤကညီဖိလၢဒဲကဝီၤပူၤဒီး မၤဟးဂီၤစ့ၢ်ကီးဒီးတရူး အဝဲန့ၣ်တခါ ဒီးဆူမဲာ်ညါတခါန့ၣ်ဒီး ဆူညါတၢ်အိၣ်သးကမၤသးဒ်လဲၣ်လၢ MNDAA TNLA ဒီး AA အဘၢၣ်စၢၤသ့ၣ်တဖၣ်န့ၣ် တၢ်ကမၤသးဒ်လဲၣ်ဒီး အဝဲမ့ၢ်ဝဲဒၣ်တၢ်တခါလၢယအဲၣ်ဒိးတဲဖျါနီၤ. ဒီးဆူညါတခါန့ၣ် မ့ၢ်ဝဲဒၣ် အဝဲကရံၣ်နံၣ်တၢ်အိၣ်သး ဒီးတၢ်ဆၢထၢၣ်ဆ့ၣ်နီၤ တၢ်ဒုးတၢ်ယၤသ့ၣ်တဖၣ်နီၤ. တၢ်ကစီၣ်တၢတၢတခါန့ၣ် အဝဲတၢ်ကစီၣ်ဝဲန့ၣ်န့ၣ် ယဟံးန့ၢ်လၢ People's Spring အပူၤ ကွဲးလီၤဝဲဒၣ်ဖဲတဂီၤညါအံၤလီၤ. ခဲအံၤန့ၣ် အဝဲတၢ် ပကတဲလဲၤဟီၣ်ခိၣ်ဒီဖျၢၣ်တထြူးတထြီထီၣ် ဒီးအဝဲန့ၣ်န့ၣ် လၢအၤစံယၤထံကီၢ်ဒီးတထြူးတထြီထီၣ် ဒီးတကးဒံးဘၣ် ယိၤအဘူးကတၢၢ်လီၤ ယိၤကီၢ်ဒီးတထြူးထီၣ် ဒီးကီၢ်ပယီၤစ့ၢ်ကီးဒီးတထြူးထီၣ်ဝဲဒၣ် လၢတၢ်ကမၤဟးဂီၤကွံာ်ဝဲဒၣ် ပကတဲလၢတၢ်လံၣ်အီၣ်လီအီၣ် ဒီးတၢ်တၤကျိၣ်တၤစ့ တၢ်မၤကူမၤဆါဝဲဒၣ်ပှၤကူပှၤကညီ ဒီးတၢ် ပကတဲတၢ်မၤသံမၤဝီ ဒီးတၢ်မၤဝဲဒၣ်တၢ်မူၤတၢ်ဘှီးသ့ၣ်တဖၣ်န့ၣ် ဝဲဒၣ်တၢ်ကစီၣ်ဟးထီၣ်ဝဲဒၣ်ဒ်န့ၣ်န့ၣ်လီၤ. ဒီးမ့မ့ၢ်လၢ People's Spring အီၤန့ၣ် ကွဲးလီၤဝဲဒၣ်န့ၣ် နီၢ်နီၢ်တခီန့ၣ် လၢအပူၤကွံာ် တဘျုးလါလံန့ၣ် အဝဲ KNA တချုးလၢအဝဲန့ၣ်န့ၣ် BGF သ့ၣ်တဖၣ်န့ၣ် အဝဲ ဆီတလဲဒၣ်သး တၢ်ကစီၣ်ကဟူးထီၣ်သါလီၤလၢအဝဲကဆီတလဲအသးသု KNA ဘၣ်အဆၢကတီၢ်န့ၣ် ပထံၣ်ဘၣ်လၢ ပယီၤ အသုးအတၢ်ဆီၣ်သနံးအကလုာ်ကလုာ်အဃိသတးန့ၣ်န့ၣ် BGF နာ်က့န့ၣ် အဝဲထုးထီၣ်ဒီးတၢ်သိၣ်တၢ်သီတၢ်ဘျၢ လၢပှၤလၢအဟဲမၤဝဲဒၣ်ဒ်သိးမုၢ်ကျိၤဝဲၤကွာ် လီၤဆီဒၣ်တၢ်ဒ်သိးလၢအဝဲန့ၣ်န့ၣ် ဟဲမၤဝဲဒၣ်ဒ်သိးပကတဲ investment လၢ အဝဲန့ၣ်ဒ်သိးတၢ်ဟဲတ့ဟံၣ်တ့ဃီမ့ၢ်ဂ့ၤ, တၢ်ဟဲဆါလီၤဝဲစ့အဖိဒ်သိး ခီပညီဆါလီၤဝဲဒၣ်စ့အဖိ, ဆါလီၤဝဲဒၣ်စ့အဖိဒ်သိး နကမၤအီၤခုမၤအီၤသံးမ့ၢ်ဂ့ၤ, နကပှ့ၤလဲပှ့ၤဆါမ့ၢ်ဂ့ၤ, အကလုာ်ကလုာ်တၢ်သိၣ်ထီၣ်အကလုာ်ကလုာ်သ့ၣ်တဖၣ်န့ၣ် အဝဲန့ၣ်န့ၣ် ကဘၣ်မ့ၢ်တၢ်လၢအဘၣ်ဘျီးဘၣ်ဒါ ဒီးကမ့ၢ်တၢ်လၢအဖိးမံဒီးတၢ်အိၣ်သးဖဲန့ၣ်န့ၣ်လီၤ. ပှၤလၢအမ့ၢ်တဖိးမံဒီးတၢ်အိၣ်သးသ့ၣ်တဖၣ်န့ၣ် တၢ်ကဘၣ်ဟံးအဂ့ၢ်အဝီ ဘၣ်ဃးလၢအဝဲန့ၣ်န့ၣ် ထုးထီၣ်ဝဲဒၣ်တၢ်ကလုၢ်န့ၣ် ဖးယံာ်လံမး နမ့ၢ်ပာ်သူၣ်ပာ်သးန့ၣ် အဝဲန့ၣ်တခါ ဒီးဖဲအပူၤကွံာ်တယံာ်ဒံးဘၣ်န့ၣ် မၤဝဲဒၣ် MGC တၢ်အိၣ်ဖှိၣ် အဝဲ BGF ဒီးပာ်ကလီ DKBA ဒီးပာ်ကလီ PC ဒီးပာ်ကလီ KNU ဒ်ယတထံၣ်လၢပာ်မးနီၤ အဝဲန့ၣ်ဒီးတဲတကိးဝဲဒၣ် ထုးထီၣ်ဝဲဒၣ်တၢ်ကလုၢ်န့ၣ် လွံၢ်ထံၣ်ယဲၢ်ထံၣ် လၢတၢ်ကမၤဟးဂူာ်ဟးဂီၤဝဲဒၣ် တၢ်ဂ့ၢ်ဒ်န့ၣ်လီၤ. ဘၣ်ဆၣ်ဒီးလၢတၢ်ဂ့ၢ်အဃိသတးတခါန့ၣ် ပှၤကပတုာ်ကွံာ်ဝဲဒၣ် အီၣ်လါအဝဲန့ၣ်န့ၣ် တၢ်လၢ ခဲအံၤန့ၣ် တရူးန့ၣ် ထုးထီၣ်ဝဲဒၣ်တၢ်ကလုၢ်လၢခီပညီန့ၣ် ကဘၣ်မၤသကိးဝဲ ဘၣ်ဆၣ်နာ်က့န့ၣ် ပတဲတလီၢ်လီၢ်လီၤမး နမၤသကိးန့ၣ်မ့ၢ်လံ နာ်က့ပှၤလၢအမၤသကိးတၢ်ဟီန့ၣ် အဒိၣ်ကတၢၢ်န့ၣ် မ့ၢ်ဒၣ်တရူး ဒီးပယီၤလီၤ. န့ၣ်ပံၤဒီး မ့ၢ်တဟ့ၣ်ဘၣ်ဖုတၢ်ခွဲးတၢ်ယာ်သၢပျၢၤဘၣ်န့ၣ် အဝဲန့ၣ်န့ၣ် BGF န့ၣ် တမ့ၢ်လၢမၤကသ့ဘၣ်, မၤတန့ၢ်မၤတဖျိဘၣ်. နာ်န့ၣ်ပယီၤန့ၣ် အဝဲအတၢ်လဲၤမၤသးယါန့ၣ်လီၤမးနီၤ. နာ်က့ဟီန့ၣ်န့ၣ် ဖဲတဂီၤညါအံၤ People's Spring န့ၣ် ကွဲးလီၤဝဲဒၣ်လၢ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် BGF သ့ၣ်တဖၣ်န့ၣ် အဝဲတဲဆှိးထီၣ်ဝဲဒၣ်သးလၢ အဝဲန့ၣ်န့ၣ်ဒီး ခီပညီန့ၣ် အဝဲန့ၣ်န့ၣ် ကပတုာ်ကွံာ်ဝဲဒၣ်တၢ် ခီပညီန့ၣ် ကပာ်ဖှိၣ်လိာ်သးဒီးထံကီၢ် ဒ်သိးတရူးမ့ၢ်ဂ့ၤ ပယီၤမ့ၢ်ဂ့ၤ, မ့ၢ်ပာ်ဖှိၣ်လိာ်သးဒီးပယီၤဒ်ဝံၤလံ. အဝဲန့ၣ်တရူးမ့ၢ်ဂ့ၤ ပယီၤမ့ၢ်ဂ့ၤဒီးယိၤမ့ၢ်ဂ့ၤဒီး အဝဲန့ၣ်ကမၤဟးဂီၤဝဲဒၣ် ဘၣ်ဃးတၢ်လံၣ်တၢ်လီ တၢ်အီၣ်တူၢ်အီၣ်ကလီၤဒ်န့ၣ်သ့ၣ်တဖၣ်န့ၣ်လီၤန့ၣ် အဝဲထုးထီၣ်ပာ်ဖျါဝဲဒၣ်လၢ ဖဲမုၢ်ဂီၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လၢ ယအဲၣ်ဒိးပာ်ဖျါထီၣ်န့ၢ်ပုၢ်ဝဲၢ်သ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး တၢ်ဂ့ၢ်တၢ်ကျိၤတခါအံၤန့ၣ် ပှၤကိးဂၤဒဲးသ့ၣ်ညါလံမ့ၢ်နီၤ, ပှၤကိးဂၤဒဲးသ့ၣ်ညါလံ. နာ်က့န့ၣ် နဘၣ်ထုးအီၤတၢ်ကလုၢ် မ့ၢ်မတၤကဖီၣ် BGF လဲၣ်, မတၤကဖီၣ် BGF လဲၣ်, မတၤကလဲၤဟံးမူဂ့ၢ်ဝီဝဲန့ၣ်လဲၣ်. ယိၤကဖီၣ်ဝဲဧါ, အဝဲန့ၣ်ယိၤကဖီၣ်ဝဲဧါ, တရူးကဖီၣ်ဝဲဧါ, ပယီၤကဖီၣ်ဝဲဧါ, မ့ၢ်မတၤကဖီၣ်လဲၣ်န့ၣ် အဝဲတၢ်လၢပဘၣ်ဒိးသ့ၣ်ညါမ့ၢ်နီၤ. အဃိသတးန့ၣ် ဒ်သိးပှၤကဖိးမံအီၤလဲၣ်အဂီၢ်န့ၣ် ပှၤတဲန့ၣ်ဖးယံာ်လံ, မၤတၢ်မနုၤမးတသ့ဘၣ်, လွဲဒ်န့ၣ်တဆီငဲၢ်တဆီငဲၢ်, ကန့ၣ်တခါ ဒီးအဝဲန့ၣ်န့ၣ် တၢ်လီၢ်တၢ်ကျဲခီန့ၣ် နမ့ၢ်ကွၢ်က့ၤန့ၣ်ဒီး ပှၤလၢထီဒါဝဲဒၣ်တၢ်လီၢ်တၢ်ကျဲန့ၣ် အတမ့ၢ်တၢ်နီတမံၤဘၣ်, အခီၣ်ထံးန့ၣ် ခီၣ်ဘိန့ၣ်တမ့ၢ်တၢ်နီတမံၤဘၣ်, မ့ၢ်ဒၣ်ဝဲ ပှၤပ့ဃာ်ဝဲဒၣ် အရှါကျဲဒီး အဝဲန့ၣ်ဘၣ်ဒိဝဲဒၣ်မုၢ်ကျိၤဝဲၤကွာ်, အခီပညီန့ၣ် ဘၣ်ဒိဝဲဒၣ်မုၢ်ကျိၤဝဲၤကွာ်, နမုၢ်ကျိၤဝဲၤကွာ်န့ၣ် တဘၣ်ဒိထဲပယီၤလၢယိၤဘၣ်, လၢအၤစံယၤထံကီၢ်ဒီဘ့ၣ်ညါတကးဒံးဘၣ်န့ၣ် လၢ Asia အခီပညီမံၤတၢ်ပာ်လီၤန့ၣ် မံၤလၢ Asia Highway အဃိသတးန့ၣ်န့ၣ် ဘၣ်ဒိဒီတဘ့ၣ်လီၤ. အဃိသတးန့ၣ်န့ၣ် နီၢ်နီၢ်န့ၣ် ပှၤလၢကဟံးဂ့ၢ်ဝီ ပှၤလၢကမၤတၢ်သ့ၣ်တဖၣ်န့ၣ်န့ၣ် အဝဲ တမ့ၢ်လၢကကွၢ်လၢ online casino တၢ်မနုၤမးဘၣ်, ယၤတဂၤယတၢ်ဆိကမိၣ်န့ၣ် မ့ၢ်ဒၣ်တခါလၢ အဝဲန့ၣ် ကမၤဘၣ်ဒိဝဲဒၣ်အထံကီၢ်တဘျုးဘ့ၣ်ညါအမုၢ်ကျိၤဝဲၤကွာ်အဃိသတးန့ၣ်န့ၣ် အဝဲ ဖဲန့ၣ်ခီန့ၣ်န့ၣ် KNU KNLA PDF သ့ၣ်တဖၣ်ပ့ဃာ်အီၤ, အဃိသတးန့ၣ်န့ၣ် အဝဲဒီး ဃုထီၣ်ဝဲဒၣ်ကျဲအသီလၢ တထံၣ်တၢ်ကမၣ်တၢ်နီတမံၤဘၣ်ဒီး ဒ်သိးလၢပယီၤန့ၣ် ကန့ၢ်ဝဲဒၣ်တၢ်မၤစၢၤဆီၣ်ထွဲ လၢထံဂုၤကီၢ်ဂၤမ့ၢ်ဒ်အမ့ၢ်ဝဲဒၣ်အိၣ်ဝဲလၢဟံၣ်ပူၤအဃိသတးန့ၣ်န့ၣ် ကဘၣ်ရှဲဝဲဒီး ကလိၣ်ဝဲတၢ်ပီးတၢ်လီလီၤ. ကလိၣ်တၢ်ပီးတၢ်လီအဂီၢ်န့ၣ် ကလိၣ်တၢ်ပီးတၢ်လီအဂီၢ်န့ၣ် ပယီၤတခီန့ၣ် အဝဲဃုထီၣ်ဝဲဒၣ်ကျဲန့ၣ်လီၤ. ဒီးတကးဒံးဘၣ်န့ၣ် လၢဃုထီၣ်ကျဲန့ၣ်န့ၣ် လၢအထံကီၢ်လၢတၢ်ဘူးဒီးအီၤသ့ၣ်တဖၣ်န့ၣ်န့ၣ် ကဲထီၣ်ဝဲဒၣ်တၢ်ဘျုးတၢ်ဖှိၣ် လၢကျဲမ့ၢ်အိးထီၣ်အဖု Asia Highway န့ၣ် ခီပညီ မ့ၢ်ဘၣ်အိးထီၣ်ဖု Asia Highway န့ၣ် အဝဲလၢအဂီၢ်န့ၣ် တၢ်ဟဲနုာ်ကအိၣ်လီၤန့ၣ် အဃိသတးန့ၣ် အဝဲဟ့ၣ်ဂံၢ်ဟ့ၣ်ဘါလိာ်အသး ဒီးပာ်လီၤဝဲဒၣ်ဒ်န့ၣ်လီၤ. နီၢ်နီၢ်တခီန့ၣ် မ့မ့ၢ်လီၤလၢန online casino တၢ်မနုၤလၢညါ အဒိခဲပှၤမ့ၢ်တမၤတံာ်တာ်အီၤလၢ Asia Highway န့ၣ် နတၢ်ပျဲဝဲန့ၣ် နတၢ်တတဲအါတဲဂီၢ်တၢ်နီတမံၤဘၣ်. အဃိသတးန့ၣ် တၢ်ကျါန့ၣ် ပကဘၣ်နၢ်ပၢၢ် လၢပတနၢ်ပၢၢ်ဘၣ်အဃိသတးန့ၣ် ပဝဲပှၤကညီကဒဲကဒဲန့ၣ် ပအ့ၣ်လိာ်လိာ်ပသး ပပာ်ဒ့ၣ်ပာ်ကမၣ်လိာ်ပသး ပဆိၣ်လိာ်ပသး ပထုလိာ်ပသး ပမၤဂ့ၤပသးလၢပှၤမဲာ်ညါဒီး အဝဲန့ၣ်န့ၣ် ကဲထီၣ်ဝဲဒၣ်တၢ်လီၤမ့ၢ်ဆှးဒီးကဲထီၣ်ဝဲဒၣ်တၢ် ခီပညီန့ၣ် ကဲထီၣ်ဝဲဒၣ်တၢ်တခါလၢ အလီၤနံၤယဲၢ်မ့ၢ်နီၤ. အဃိသတးန့ၣ် တၢ်မ့ၢ်ဘၣ်ကညီဖိတဂၤ ဒ်သိးလီၤလၢအပူၤကွံာ်န့ၣ် ပှၤမၤသံဘၣ်ပယီၤ, ပယီၤတၢ်မၤ, အဃိသတးန့ၣ် ဟ့ၣ်ဂံၢ်ဘါပယီၤ, ခဲန့ၣ်ပယီၤတၢ်မၤ ဟ့ၣ်ဂံၢ်ဘါပယီၤ. အဃိသတးန့ၣ် တၢ်ကျါန့ၣ် ပကဘၣ်နၢ်ပၢၢ်အီၤလီၤတံၢ်လီၤဆဲးဒီး ပကဘၣ်ဒီပသးကိးဂၤဒဲးန့ၣ် မ့ၢ်ဝဲဒၣ်တၢ်လၢ ပဘၣ်ပလီၢ်ပသးလၢဒုၣ်ဒါမ့ၢ်နီၤ. တၢ်လၢဒုၣ်ဒါတၢ်ကတိၤန့ၣ် နမ့ၢ်လဲၤဒုးကဲအီၤလၢနတၢ်ကတိၤန့ၣ် နမၤဒုၣ်ဒါတၢ်မၤလံ. ဒုၣ်ဒါတၢ်ဖျဲ နမ့ၢ်မၤသိဒုၣ်ဒါန့ၣ် နကဲထီၣ်ဒုၣ်ဒါအပှၤလံမ့ၢ်နီၤ. အဃိသတးန့ၣ် မ့ၢ်ဝဲဒၣ်တၢ်တခါလၢပကဘၣ်ပာ်သူၣ်ပာ်သး ဒီးပကဘၣ်ထၢနုာ်အီၤလၢပခိၣ်နူာ်ပူၤဒီး ဆူမဲာ်ညါတၢ်သုတကဲအီၤလၢသးတဂ့ၤအဂီၢ်န့ၣ် အဝဲမ့ၢ်တၢ်တခါလၢယအဲၣ်ဒိးတဲလီၤ. ဒီးဆူမဲာ်ညါတခါန့ၣ် ယအဲၣ်ဒိးတဲ Donald Trump မၤဟီၣ်ဝဲဒၣ် ပှၤကညီဖိန့ၣ် တၢ်ဂ့ၢ်တၢ်ကျိၤန့ၣ်ဒ်လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ်ဒ်အံၤ အဝဲန့ၣ်န့ၣ် ဖဲမဟါန့ၣ် ယထံၣ်န့ၢ်ဝဲဒၣ်လၢပှၤ interview ဝဲဒၣ်လၢပှၤလၢ VOA interview ဝဲဒၣ်ပှၤလၢနိၣ်ဖိတခီပၤန့ၣ် အဝဲန့ၣ်န့ၣ် တၢ်လၢ ထံဆၢကီၢ်ဆၢခဲအံၤန့ၣ် ဘၣ်ဃးလၢ နာ်က့န့ၣ် ပှၤကညီကယံာ်ဒိၣ်ခါသဲစခါလီၤ. ပှၤကညီဘၣ်ကီဘၣ်ခဲဒဲကဝီၤလီၤ. တမ့ၢ်ကီၢ်ပယီၤပှၤဘၣ်ကီဘၣ်ခဲဒဲကဝီၤဘၣ်. တၢ်န့ၣ်ပဘၣ်သ့ၣ်ညါ နာ်က့ပယီၤန့ၣ်မ့ၢ်ကွဲးဒၣ်န့ၣ် လၢကီၢ်ပယီၤပှၤဘၣ်ကီဘၣ်ခဲဒဲကဝီၤ အဃိသတးန့ၣ် ထွံၣ်ဝဲဘၢထိအခီၣ်လီၢ်တလါန့ၣ်ဒီး ပဘၣ်ကွၢ်မ့ၢ်ထံ အဃိသတးန့ၣ်န့ၣ် အဝဲ စးထီၣ်လၢ Donald Trump ထီၣ်ဝဲဒၣ်ကီၢ်ခိၣ်တဘျီဃီန့ၣ် အဝဲကတိၤလီၤတၢ်တဘျီဃီန့ၣ် ခဲအံၤန့ၣ် ယတဲအမၤဟီၣ်ပှၤဒဲကဝီၤဖိန့ၣ် တၢ်မနုၤလဲၣ်န့ၣ် ပှၤလၢအပှ့ၤဃာ်ဝဲဒၣ်ကဘီယူၤလဲးမး ပှၤ 10,000 ဘျဲၣ်ဝဲန့ၣ်န့ၣ် ခဲအံၤန့ၣ် Donald Trump ယးဆဲးဃာ်ဝဲ ခီပညီ Donald Trump ပတုာ်ဃာ်ဝဲလံ ဟ့ ပှၤဆၢဒုး တ okay ဘၣ်, ပှၤဆၢဒုးလဲၤတန့ၢ်ဘၣ်, ပှၤဆၢဒုး တညီဘၣ်, ပှၤဆၢဒုး တမၤဘၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ အလီၤဆိကမိၣ် ဒီးမ့ၢ်ဝဲဒၣ်တၢ်တခါလၢ ပဘၣ် ပှၤကလုာ်လၢဒဲကဝီၤပူၤသ့ၣ်တဖၣ်ကွၢ်ဆၢၣ်မဲာ်တၢ်မ့ၢ်နီၤ. ဒီးတကးဒံးဘၣ်န့ၣ် ပှၤကလုာ်လၢဒဲကဝီၤန့ၣ်ဘၣ်ကွၢ်ဆၢၣ်မဲာ်တၢ်ဒီး ကီကလီ အိၣ်ဖဲအီၤဒီးတၢ်တပာ် အိၣ်လၢယိၤကီၢ်ဒီးတၢ်တပာ်ပနီၣ် က့ၤလၢန့ၣ်အီၤဒီး ပယီၤခးကျိဒီးက့ၤတဘူၣ် ဒီးနကလဲၤဆူန့ၣ်အီၤဒီး ပှၤပ့းဃာ်အီၤ အဘျီန့ၣ်ကဲအီၤတၢ်ကီတၢ်ခဲလီၤ. နထဲတမံၤဒီးမ့ၢ် မ့ၢ်ပာ်ဖှိၣ်လိာ်ဒီးသး က့ၤသကိးထီၣ် က့ၤဒုးသကိးထီၣ်တၢ်ဘၣ် က့ၤမၤသကိးထီၣ်ဒီးက့ၤသဝီဒီး ပကစၢ်ဒၣ်ဝဲမ့ၢ်က့ၤပာ်ပနီၣ်လီၤသးမ့ၢ်န့ၢ်တခါခါဒီးကမ့ၢ်တၢ်ဂ့ၤဧါန့ၣ် အဝဲတၢ်ခါဒုးအိၣ်ဒၣ်လၢ ယတၢ်ဆိကမိၣ်တဂၤလီၤမ့ၢ်နီၤ. ဘၣ်တဘၣ်ဒုးအိၣ်ဒၣ်လၢသုတၢ်နာ်လီၤမ့ၢ်နီၤ. သုတၢ်ကနၣ်လီၤ. အဝဲန့ၣ်တၢ်လၢယအဲၣ်ဒိးတဲအီၤ လၢအဝဲန့ၣ် ပှၤဒဲကဝီၤဖိသ့ၣ်တဖၣ်န့ၣ် အါဂၤနၤန့ၣ် တၢ်လၢ UN န့ၣ် ပှၤစံးဘၣ်ဝဲန့ၣ် အိၣ်တဂၤခံဂၤလံ. ယသကိးလၢညါတဂၤဝဲ တဲဝဲဒၣ်ဒ်န့ၣ် သးဘၣ်စံး UN န့ၣ် သးဘၣ်စံးပယီၤန့ၣ် သးကပၢၤအိၣ်ဒံး, သးစံး UN န့ၣ် သ သးကပၢၤမးတအိၣ်လၢၤဘၣ်, သးဟံၣ်သးဃီန့ၣ်တဲလၢၤတဂ့ၤ. ဘၣ်မနုၤလဲၣ်န့ၣ် ပှၤဟ့ၣ်လီၤလံာ်လၢခီပညီန့ၣ် ခဲမုၢ်ဆ့ၣ်ခဲတဆ့ၣ်ကလဲၤလီၤန့ၣ် အဝဲလဲၤဆါအီၣ်ဂၤတၢၢ်တပၢၤ ဆါအီၣ်ဂၤဟံၣ်အဃီ ဝံၤဒီးဆိကမိၣ်ကအိၣ်ဝဲတခီခံခီ တၢ်သီၣ်ပံထံၣ်ဘျီ လီၤတ့ၢ်ကဒီးဘျီဒီး ကစၢ်တဲသးစံး UN န့ၣ် သးတၢ်တအိၣ်လၢၤတၢ်နီတမံၤဘၣ်. အဃိသတးန့ၣ် ခဲအံၤပပှၤကလုာ်န့ၣ် တနီၤနီၤကစံး Donald Trump န့ၣ် အတၢ်တအိၣ်လၢၤတၢ်နီတမံၤဘၣ်. ခီပညီပှ့ၤကဘီယူၤလဲၤမးဝံၤလံ ထီၣ်တၢ်မၤလိဝံၤခဲလၢာ်လံ နဒီးကလဲၤလီၤ. နလၢတဖျါမ့ၢ်အတီၢ်ပူၤဒီး Donald Trump ထီၣ်အဃိသတးဒီး ကဲထီၣ်သးန့ၣ်လီၤ. အဃိသတးန့ၣ်ဒီး ပှၤလၢဟ့ၣ်ဂံၢ်ဘါ Donald Trump ဒီး နကမၤနးနပှၤကလုာ်မ့ၢ် နကမၤလဲၤထီၣ်လဲၤထီဒီး ဒိးသန့ၤအီၤသးလၢသုတၢ်ဆၢတဲာ်လီၤမး. ဘျီတခီၣ်န့ၣ် တၢ်ဂ့ၤန့ၣ်အိၣ်ဃုာ်ဒီးတၢ်အၢ, တၢ်အၢန့ၣ်အိၣ်ဃုာ်ဒီးတၢ်ဂ့ၤ, တၢ်ဂံၢ်ဆူၣ်န့ၣ်အိၣ်ဃုာ်ဒီးတၢ်ဂံၢ်စၢ်, တၢ်ဂံၢ်စၢ်န့ၣ်အိၣ်ဃုာ်ဒီးတၢ်ဂံၢ်ဆူၣ်. နကသံၣ်ဒီးမ့ၢ်ဒၣ်ကသံၣ်မူၤဘှီးလီၤ, ကသံၣ်မူၤဘှီးဒီးမ့ၢ်ဒၣ်ကသံၣ်လီၤ. အီၣ်မ့ၢ်သ့ကဲဂ့ၤကဲဘါ, အီၣ်တသ့ကဲန့ၢ်တၢ်ဆါလီၤ. နသိအီၣ်မ့ၢ်သ့ဒီးကဲဂ့ၤကဲဘါလီၤမးနီၤ. နသိအီၣ်မ့ၢ်တသ့ဘၣ်ဒီး တကဲဂ့ၤကဲဘါဘၣ်. နသိအီၣ်မ့ၢ်သ့ဒီးကကဲဂ့ၤကဲဘါလီၤနီၤ. န့ၣ်အဝဲမ့ၢ်တၢ်တခါလၢပအဲၣ်ဒိးပာ်သူၣ်ပာ်သး ဒ်န့ၣ်န့ၣ်လီၤန့ၣ် အဝဲတၢ်လၢယအဲၣ်ဒိးတဲအီၤခံခါတခါ. ဒီးဆူမဲာ်ညါတခါန့ၣ် အဝဲယတဲပယီၤမၤဟီၣ်ဝဲဒၣ် Donald Trump မၤဟီၣ်ဝဲဒၣ်တရူးန့ၣ် တၢ်မနုၤလဲၣ်န့ၣ် Donald Trump စးထီၣ်လၢထီၣ်ဝဲဒၣ်ကီၢ်ခိၣ်တဘျီဃီန့ၣ် အဝဲန့ၣ်န့ၣ် ဘၣ်ဃးလၢတရူးဆှၢဝဲဒၣ်တၢ်ဖိတၢ်လံၤသိ container လၢ Europe မ့ၢ်ဂ့ၤ လၢ Asia မ့ၢ်ဂ့ၤ တၢ်လၢအလီၢ်လၢအဒိၣ်စိသ့ၣ်တဖၣ်န့ၣ် အဝဲတၢ်လဲၤခီဘၣ်ဟီၣ်ကဝီၤသ့ၣ်တဖၣ်န့ၣ် ဃ့အါထီၣ်ဝဲဒၣ်အခိၣ်အကီၢ် ဃ့အါထီၣ်ဝဲဒၣ် ပကတဲ tax ဃ့အါထီၣ်ဝဲဒၣ် tax ဒ်သိးတၢ်ခိတၢ်သွဲသ့ၣ်တဖၣ်န့ၣ် အဒိန့ၣ် လၢညါမ့ၢ်ဃ့အမျးကယၤ 40 တဲဃ့က့ၤဝဲအမျးကယၤ 50 ဒ်န့ၣ်အဃိသတးန့ၣ်န့ၣ် တရူးနာ်က့ၤနၤကစၢ်တိထၢဘၣ်အသးယံာ်လီၤ. အဝဲန့ၣ်မ့ၢ်တၢ်တခါလၢပဘၣ်ပာ်သူၣ်ပာ်သး အဝဲန့ၣ်ပကိးလၢ global politics, global economy အဝဲန့ၣ်ပှၤဂဲၤလိာ်ကွဲဝဲဒၣ် တဂၤဒီးတဂၤန့ၣ် တဒ်သိးလိာ်အသးဘၣ်. နအမဲရကၤဒီး ဖါတံၢ် Donald Trump ထီၣ်ဒီးဂ့ၤ, မ့ၢ်တဂ့ၤဒီးအိၣ်တ့ၢ်လၢတၢ်ဖီလာ်ကတၢၢ်လီၤ. အဝဲ နတ့ၢ်တလၢန့ၣ် နဆိၣ်န့ၣ် တၢ်ဆိၣ်ဂ့ၤဆိန့ၣ် တၢ်ကၢ်တိၣ်ယ့ၣ်, တၢ်စၢ်ဂ့ၤဆိန့ၣ် တၢ်လီၤဘျါယ့ၣ်. အဃိသတးန့ၣ် ကွၢ်သးတအိၣ်သးတဘျး, မ့ၢ်ဆူမဲာ်ညါဒ်နတဲတသ့အီၤမး, တၢခံသၢတဘျီဃီန့ၣ် အဝဲဆိၣ်ဆိၣ်ဆိၣ်န့ၣ် ပှၤမ့ၢ်ဆိၣ်ကၠီဘျီဒ်မ့ၢ်ကမၤဒ်လဲၣ်, မ့ၢ်ဒီသဒၢလီၤသးကန့ၢ်ထဲလဲၣ်ဃီဒီး အဝဲဒိးသန့ၤအသးလၢအတၢ်ဆၢတဲာ်န့ၣ်လီၤ. အဝဲန့ၣ်တရူး Donald Trump မၤအီၤတရူး, ဒီးဆူမဲာ်ညါတခါန့ၣ် ယအဲၣ်ဒိးတဲလၢ MNDAA န့ၣ် အဝဲထိဝဲဒၣ်လက်မှတ်ဒီးပယီၤဘၣ်ဆၣ်သနာ်က့န့ၣ် အဝဲန့ၣ်မ့ၢ်ဒၣ်တရူးအတၢ်မၤလီၤ. ဘၣ်ဆၣ်သနာ်က့န့ၣ် တၢ်လၢတၢ်ကီတၢ်ခဲတခီန့ၣ် ခဲအံၤန့ၣ် ပယီၤန့ၣ်သွံကတံၤထီၣ်အသးဆူအဝဲသ့ၣ်အအိၣ်လီၤ. သွံကတံၤ သွံကတံၤ သွံကတံၤလီၤ. ခီပညီန့ၣ်သွံကတံၤလီၤ. တၢ်ဝဲဒၣ် တညီဘၣ် နထိလီၤလက်မှတ်ဝံၤဒီးသွံကတံၤလီၤ. နလၢ TNLA တၢ်အိၣ်လီၢ်န့ၣ် အဝဲခးဝဲမၤမၤလီၤ. အဃိသတးန့ၣ်ဒီးမ့ၢ်တၢ်တခါလၢ ပယီၤတၢ်မၤဃီလၢနသ့ၣ်ညါလီၤနီၤ အဝဲမၤဝဲဒၣ် မံတဖဲယံာ်တဖဲ လိဝဲဒၣ်လၢထံတပၤ ဒီးသးဘီဝဲဒၣ်လၢမ့ၣ်အူတပၤ အဝဲန့ၣ်ခီဒ်မ့ၢ်တၢ်တခါလၢပဘၣ်ပာ်သူၣ်ပာ်သးလီၤ. ပမ့ၢ်တပာ်သူၣ်ပာ်သးဘၣ်ဒီး တယၢၢ်ဘၣ်လီၤ. လၢညါဒုး KNU ခါန့ၣ် ထိလက်မှတ်ဒီးလၢ Northern, Southern, Northern လၢထးကီၢ်ပၤ တုၤလၢခဲအံၤန့ၣ် ဒုးဝဲဒၣ်ကလုာ်ဂၤန့ၣ် မၤကိၣ်ဒုးဝဲဒၣ် AA န့ၣ် အဝဲ ထိဝဲဒၣ်လက်မှတ်ဒီး KNU န KNU ဒုး AA အီၤဒီးဒုး အဃိသတးန့ၣ် ထံရူၢ်ကီၢ်သဲးန့ၣ် ဘၣ်ကွၢ်တအိၣ်သးခဲလၢာ်ဝးဝးဒီး ပကဘၣ်ဆိကမိၣ်နီၤ ပဒုၣ်ပဒါဒီး မ့ၢ်ဒၣ် ပဒုၣ်ပဒါတံၤသကိးဒီးမ့ၢ်ဒၣ်ပဒုၣ်ပဒါလီၤ. ဒီးပတံၤသကိးဒီးမ့ၢ်ဒၣ် ပဒုၣ်ပဒါအဒုၣ်အဒါလီၤ. ဒီးပတံၤသကိးအဒုၣ်အဒါန့ၣ်မ့ၢ်ဒၣ် ပတံၤသကိးလီၤန့ၣ် အဝဲပကဘၣ်ပာ်သူၣ်ပာ်သးန့ၣ်လီၤ. အဃိသတးန့ၣ်ဒီး လၢ AA စ့ၢ်ကီးန့ၣ် ခဲအံၤန့ၣ် ပယီၤနာ်က့န့ၣ် မၤပှဲၤထီၣ်တၢ်စုကဝဲၤတၢ်လီၢ်တၢ်ကျဲန့ၣ်အါမး. အဃိသတးန့ၣ်ဒီးမ့ၢ်တၢ်တခါလၢပကဘၣ်ပာ်သူၣ်ပာ်သး တကးဒံးဘၣ်န့ၣ်လၢပှၤကညီကီၢ်နာ်က့န့ၣ် မၤဝဲဒၣ်ဃီ နကန့ၢ်ထဲလဲၣ် ယံာ်ထဲလဲၣ်ဒီးအဝဲဒီး တၢ်ပာ်ပနီၣ်မ့ၢ်တအိၣ်တၢ်နီတမံၤဒီး ဆိကမိၣ်သးအဖးကီး, အဃိသတးန့ၣ်ဒီး တံာ်တာ်ဖးဒိၣ်, ဒီးတံာ်တာ်ဖးရးမးနီၤ, အဝဲန့ၣ်မ့ၢ်တၢ်တခါလၢပကဘၣ်ပာ်သူၣ်ပာ်သး, ဒီးပကဘၣ်ဆၢတဲာ်သကိးဒီးပကဘၣ်နၢ်ပၢၢ်သကိးလီၤ. တၢ်တဲယံာ်တဲဒၣ်ပှဲၤလီၤ. နံၤလၢဂ့ၤ, ဂီၤလၢဂ့ၤ, ဟါလၢဂ့ၤကိးဂၤဒဲး, နၤလၢဂ့ၤကိးဂၤဒဲး မ့ၢ်တၢ်ဆၢဂ့ၤဆၢဝါသုလီၤ. တၢ်ဘျုး.